ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February 9 သီနီၤ 2024 နံၣ်န့ၣ် ထံၣ်လိာ်သးယဝဲ ကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်သၢဘိနီၤ, တၢတဘိန့ၣ်မ့ၢ်ဝဲလၢယိၤဒိၣ်ကလံၤထံးနီၤ, ဖဲကရံၣ်နံၤကီၢ်ဆၢနီၤ, ဖဲန့ၣ်တၢ်လီၢ်တတီၤန့ၣ် တၢ်ဒုးကဲထီၣ်ခဲန့ၣ် ဘၣ်ဃးလၢ PNO နီၤ, ပအိၣ် ပအိၣ် ပလီၢ် အဝဲဒၣ် ပြည်သူ့စစ် တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအါတၢ်ကစီၣ်ပာ်ဖျါတခါနီၤ, ခံဘိတဘိန့ၣ် မ့ၢ်ဝဲဒၣ်လၢ မ့ၢ်ဝဲဒၣ်လၢ စကဲကီၢ်ဒိၣ်နီၤ, စကဲကီၢ်တၢ်ကစီၣ်ခံဘိနီၤ, အဝဲဒၣ်ဖဲကီလ့အဝ့ၢ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ဒ်သိးကနံၣ်က့ၤဝဲဒၣ်အဝ့ၢ်အဂီၢ်န့ၣ် ထီၣ်ဒုးတၢ်ဒုးမၤတၢ်ဒုးဖးဆူညါနီၤ, ဘၣ်ဆၣ်သနာ်က့န့ၣ် ထီၣ်သ့န့ၢ်ဒံးဘၣ်နီၤ, ဖဲဒၣ်ဖိသ့ၣ်တဖၣ်န့ၣ် ခီၣ်ဆၢဒုးဝဲဒၣ်ဆူၣ်ဆူၣ်ကလဲာ်နီၤ, တၢ်ကစီၣ်ပာ်ဖျါနီၤ, ဒီးလၢ ကီလ့အဂီၤထံးဒီးဖဲန့ၣ် ဝ့ၢ်တဖျၢၣ်နီၤ, ဒုၣ်ဒါသုးမီၤစိရိၤန့ၣ် ပှၤလဲၤထီၣ်အီၤလီၤန့ၣ် ဟဲခးဝဲန့ၣ် ပှၤလဲၤထီၣ်ခးလီၤ, ဖဲန့ၣ် ဒ်သိးလၢ ပှၤကမၤစၢၤဝဲကီလ့မးနီၤ, ပှၤလဲၤထီၣ်ခးဖဲန့ၣ်လီၤ ဒုၣ်ဒါသုးမီၤစိရိၤန့ၣ် ကဘီယူၤဒုးသုး helicopter MI-35 နီၤ, တဘ့ၣ်န့ၣ် ဟဲခးတၢ်ဘျီ ဟးခးတၢ်ဒူၣ်တဝီပူၤန့ၣ် ခးတရံးပပဲာ်တၢ်ဘျီ ပှၤခးအီၤန့ၣ် တၢ်ဘၣ်ဒိနီၤ, တၢ်ကစီၣ်ပာ်ဖျါဖဲန့ၣ်တခါ, မ့ၢ်တၢ်ကစီၣ်တခါနီၤ, တၢ်ကစီၣ်လၢ ဝဲဒၣ်ကီၢ်သူလ့ၤဟီၣ်ကဝီၤ တၢ်ကစီၣ်ထံၣ်နီတမံၤဘၣ်နီၤ, ဒီးကတဲဆိလၢ ဘၣ်ဃးလၢ ယိၤဒိၣ်ကလံၤထံးနီၤ, တဲဝဲ စံၣ်စဲၣ်ကီၢ်ဆၣ်နီၤ, ဝ့ၢ်ကီသဝီ တၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤဒီး စုဒုၣ်စုတီၤလီၤ မ့ၢ်ဝဲဒၣ်လၢ PNO နီၤ, အ ပြည်သူ့စစ် တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအါနီၤ, ဒီးဒုၣ်ဒါဒီး အဒုၣ်ဒါသုးမီၤစိရိၤန့ၣ် တ PNO သ့ၣ်တဖၣ်န့ၣ်အဂ့ၢ်န့ၣ် တၢ်ခးလိာ်ဒီးသးဒီး အကဒဲကဒဲဒီးနီၤ, တဘျီခးလိာ်သးဖဲန့ၣ်အဂ့ၢ်န့ၣ် အဝဲသ့ၣ်ဖဲန့ၣ်န့ၣ် သံဝဲဒၣ်အါဘၣ်စ့ၢ်ကီးနီၤ, ပၣ်ဃုာ်ဝဲဒၣ်ဒီး ပြည်သူ့စစ် အခိၣ်အတၢ်ယံမူတဂၤမံၤလၢ နေဝင်းထွန်းနီၤ, တၢ်ဘၣ်ဒိဘၣ်ထံးအိၣ် တၢ်ကစီၣ်ကပာ်ဖျါနီၤ, ယိၤဒိၣ်ကလံၤထံးမးနီၤ, ဖဲစံၣ်စဲၣ်ကီၢ်ဆၣ်ဖဲဝ့ၢ်ကီသဝီနီၤ, ဖဲမဟါတနံၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ် ဒုၣ်ဒါသုးမီၤစိရိၤ စုဒုၣ်စုတီၤဖီလာ် PNO ပြည်သူ့စစ် တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အဂီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတပၤထုးထီၣ်ရၤလီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါ February 8 သီ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်နီၤ ဖဲယိၤဒိၣ်ကလံၤထံးမ့ၢ်ဝဲလၢ စံၣ်စဲၣ်ဝ့ၢ်နီၤ, ဒီးဝ့ၢ်ကီသဝီ ဒုၣ်ဒါသုးမီၤစိရိၤလၢ ဒုၣ်ဒါသုးမီၤစိရိၤအစုဒုၣ်စုတီၤမ့ၢ်လၢ PNO မးနီၤ, အ ပြည်သူ့စစ် တဖၣ်ဟဲဝဲတုၤဖဲန့ၣ် ဟဲနုာ်လီၤဝဲနီၤ, ပာ်တိသဂၢၢ်ဝဲဒၣ်ဒီး ပဝဲဒၣ် ပအိၣ်ခိးတၢ် ရှ့ၣ်က့မးနီၤ, ပအိၣ်ခိးတၢ်ဖဲန့ၣ်ဒီး တၢ်ဒုးကဲထီၣ်ဒီး ထဲ PNO သ့ၣ်တဖၣ်န့ၣ် တၢ်သံဝဲအါဂီၢ်နီၤ, ပှၤသ့န့ၢ်ဝဲဒၣ်တၢ်စုကဝဲၤန့ၣ် အစုကျိန့ၣ် 12 ခိၣ် အိၣ်ဝဲဒၣ်န့ၣ်လီၤနီၤ. ပှၤန့ၢ်ဝဲဒၣ်စုကဝဲၤန့ၣ် ကျိ 12 ခိၣ်နီၤ, လၢအဝဲဒၣ် PNO ပှၤန့ၣ် အစိာ်န့ၣ်ဖးအါညါဒၣ်, ခီစိာ်ဖးအါညါန့ၣ် ကအါသံဝဲအါန့ၢ်မ့ၢ် 12 ဂၤဒံးမးနီၤ. ပဝဲတၢ်ပၢဆှၢကရူၢ်တပၤန့ၣ် အဂံၢ်ဘါအါက့ၤမးနီၤ, ဒီးပှၤ တဲလၢ PNO ပြည်သူ့စစ် တဖၣ်န့ၣ် အတၢ်သံန့ၣ် ပှၤသ့န့ၢ်တၢ်ဖိတၢ်လံၤန့ၣ် ပၣ်ဃုာ်ဒီးဝဲဒၣ် ယၤဘၣ်နီၤ မူးယစ်ဆေးဝါး နဝဲ စက်ကျော့ဈေး န့ၣ် တၢ်သုးကျါသ့ၣ်ကျါန့ၣ် အဝဲသ့ၣ်ဒုၣ်ဒါသုးမီၤစိရိၤပှၤလၢန့ၣ် သူဝဲဒၣ်လၢကတီၤလၢနီၤ, တၢ်လီၢ်လၢနပာ်လၢ ယိၤဒိၣ်ကလံၤစိး ယိၤဒိၣ်ကလံၤထံးန့ၣ် မ့ၢ်တလိၣ်တဲလၢၤဘၣ်. အဝဲဒၣ်တၢ်မူၤတၢ်ဘှီးကသံၣ်မူၤဘှီးအိၣ်ဝဲ တၢ်လီၢ်တလံၤပပဲာ်လၢခဲနီၤ. ဒီးတကးဒံးဘၣ် ဒုၣ်ဒါသုးမီၤစိရိၤစုဒုၣ်စုတီၤမ့ၢ်ဝဲလၢ ပြည်သူ့စစ် PNO အဘၢၣ်စၢၤဒီး အဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ကဒဲကဒဲခးလိာ်သးအိၣ်ဒၣ်စ့ၢ်ကီးနီၤ. ကန့ၣ်အဃိဒီး အဝဲသ့ၣ်ကဒဲခးလိာ်သးနာ်က့ တၢ်သံတၢ်ဘၣ်ဒိဘၣ်ထံးအိၣ်ဖးအါညါနီၤ. အဝဲဒၣ် ပဝဲဒၣ်တၢ်ပၢဆှၢကရူၢ်တကပၤန့ၣ် တၢ်ဒုးကဲထီၣ်ဝဲဒၣ် ဒီးဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ် ပြည်သူ့စစ် တဖၣ်န့ၣ် အိၣ်ဝဲဒၣ်ဒီးနီၤ, မ့မ့ၢ်လၢ ပြည်သူ့စစ် တကးန့ၣ်ဒီး အဝဲသ့ၣ်ဒုၣ်ဒါသုးမီၤစိရိၤကန့ၣ် တၢ်ခးလိာ်သးအိၣ်စ့ၢ်ကီးလီၤနီၤ. ခီဖျိလၢတဲဝဲဒၣ်တၢ်တကနၣ်ဝဲဒၣ် တၢ်ကလုၢ်အီၤမးနီၤ, ပဟဲလၢတၢ်ကလုၢ်ကနၣ်အဃိန့ၣ် အဝဲသ့ၣ်ကဒဲခးသး ကိညါဖးဒိၣ်နီၤ, ပခးတၢ်ယါန့ၣ်ဒ် ကိညါဝဲဒၣ် ကိညါလၢဝဲဒၣ်တၢ်ပၢဆှၢကရူၢ်တစဲးမးနီၤ. အတၢ်ခးလိာ်သးဖဲန့ၣ်န့ၣ် အတၢ်ဘၣ်ဒိအသုးရ့ၣ်ခိၣ် အမံၤလၢ နေဝင်းထွန်း တဂၤန့ၣ် ဖဲအဝဲသ့ၣ်ကဒဲကဒဲခးလိာ်သး တၢ်ဘၣ်ဒိနီၤ, ဒီးတၢ်ဘၣ်ဒိဝဲဒၣ် တၢ်ကစီၣ်ပာ်ဖျါအိၣ်န့ၣ်သ့ၣ်ညါဝဲန့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် အဖဲ စံၣ်စဲၣ်ဝ့ၢ်အကိာ်ပူၤန့ၣ်နီၤ, ပဝဲဒၣ်တၢ်ပၢဆှၢကရူၢ်အသုးပာ်ဖှိၣ်န့ၣ် မ့ၢ်ဝဲဒၣ်လၢ ကလလတၢ်မးနီၤ, ကလလတၢ်လၢ ကရံၣ်နံၤသုးမုၢ်ဒိၣ်နီၤ, ဒီး DNO န့ၣ် ဒံမီစိအဝဲဒၣ်သုးမုၢ်ဒိၣ်န့ၣ်ဘၣ်နီၤ, PDF ဒံမီစိ PDF မးနီၤ, ဒံမီစိအဝဲဒၣ် ကမျၢၢ်တၢ်သရၣ်သုးမုၢ်ဒိၣ်နီၤ, ဒီးအရှေ့ရိုးမ အရှေ့ရိုးမ အဝဲဒၣ်အရှေ့ရိုးမန့ၣ် အဝဲဒၣ်ရိမါမုၢ်ထီၣ်တကပၤနီၤ, သုးပာ်ဖှိၣ်ဖဲန့ၣ်က့ဒီး အဝဲဒၣ် PNLA နီၤ, PNLA န့ၣ် အဝဲကရံၣ်နံၤတၢ်ထူၣ်ဖျဲးသုးမုၢ်ဒိၣ်မးနီၤ, ဒီး KNDF နီၤ, ကရံၣ်နံၤတၢ်ဒီသဒၢသုးမုၢ်ဒိၣ်နီၤ, ဒီး PNDF က့နီၤ, ဒီး KK သုးပာ်ဖှိၣ်ဖးအါညါနီၤ, ပာ်ဖှိၣ်မၤသကိးဝဲဒၣ်ဒီး ဒုးဝဲဒၣ်န့ၣ်သ့ၣ်ညါဝဲန့ၣ်လီၤနီၤ. ဒီးဒ်သိးယိၤဒိၣ်ကလံၤထံးန့ၣ် သ့ၣ်ညါနီၤ အဝဲကဲပူၤတံၢ်ဒီးကရ့ၣ်နံၤကီၢ်ဆၢမနီၤ. တၢ်န့ၣ်အဃိန့ၣ် တၢ်ဒုးကဲထီၣ်ဖဲန့ၣ် အဝဲသ့ၣ်န့ၣ် ကရ့ၣ်နံၤသုးမုၢ်ဒိၣ်န့ၣ် လဲၤနုာ်လီၤကဒုးကၢမနီၤ. အဘၣ်နုာ်လၢကဘၣ်ဒုးကၢဝဲဒၣ် အဝဲဒၣ်ကရ့ၣ်နံၤ ပှၤသံၣ်မှံဟးဖျိးနီၤ ပှၤသံၣ်တၢ်ဒုးသ့ၣ်တဖၣ်န့ၣ် စံၣ်ဃီၤအိၣ်ဝဲဒၣ်လၢဒဲယိၤဒိၣ်ကီၢ်လၢနပၤန့ၣ်မနီၤ ယိၤဒိၣ်ကလံၤထံးပၤန့ၣ် လဲၤစံၣ်တုၤလၢအိၣ်လၢတီၤကံရနီၤဒ်မနီၤ. ဖဲတၢ်လီၢ်ကဝီၤဖဲန့ၣ်န့ၣ် မ့ၢ်လၢကရ့ၣ်နံၤအဝဲဒၣ် ပှၤစံၣ်မှံဟးဖျိးလၢအိၣ်တၢ်လီၢ်ယဲန့ၣ်အဃိန့ၣ် ကဘၣ်ကးကွဲးကၢနီၤ. မ့မ့ၢ်လၢ ဒုၣ်ဒါသုးမီၤစိရိၤစုဒုၣ်စုတီၤမ့ၢ်လၢ PNO PNA ကျါန့ၣ်နီၤ အတၢ်ဘၣ်တၢ်ယံမူရၤလံနီၤ ကတဲတခါသး တၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်တဲတသ့ယဲဘၣ်နီၤ. အဝဲန့ၣ်အိၣ်လၢဒုၣ်ဒါသုးမီၤစိရိၤတကပၤ မၤသးဒ်သိးလၢပဝဲဒၣ်ကညီကီၢ်ကဲ BGF န့ၣ်ဘၣ်နီၤ အကဲဝဲလၢပြည်သူ့စစ်တခါနီၤ. တၢ်ဒုၣ်ဒါသုးမီၤစိရိၤန့ၣ် တၢ်ကစီၣ်ဟးထီၣ်လၢပူၤဒ်ပထံၣ်ဘၣ်မနီၤ ထုးထီၣ်ဝဲတၢ်စုကဝဲၤန့ၣ် ကျိန့ၣ် NN1 N2 ကျါန့ၣ် လဲၤလဲၤနီၤ ဖဲအသုးဒီးပြည်သူ့စစ်န့ၣ် ခဲအံၤဘျီဒုး ကတဲကတဲ မ့ၢ်အီၤလဲၤအပှၤဒီးအဝဲဒၣ်ဒီး PNO ပြည်သူ့စစ်ကျါန့ၣ် ကခးလိာ်သးလံနီၤ. ကိးညါလၢဝဲဒၣ်တၢ်ပၢဆှၢကရူၢ်တဖၣ်ဒိၣ်မ့ၢ်ခးဒ်န့ၣ် တၢ်သံတၢ်ဘၣ်ဒိပထံးအါနီၤတဒၣ် ဖဲဝဲဒၣ် ပဝဲဒၣ်တၢ်ပၢဆှၢကရူၢ်တခါန့ၣ် ပှၤသ့န့ၢ်တၢ်စုကဝဲၤန့ၣ် ကျိ 12 ခိၣ်မနီၤ. တၢ်မ့ၢ်ပှၤတဒူၣ်န့ၣ် အဖီၣ်ကျိန့ၣ် ပှၤဖိသၣ်ဂီၤန့ၣ် AK လဲၤလဲၤလီၤနီၤ. AK ခဲလၢာ်နီၤ. AR မ့ၢ်တပာ်မး ဘၣ်န့ၣ်ကျဲထီၣ်ခီပၤန့ၣ် ပှၤသူဝဲ AK မနီၤ ပှၤဟံးကျိလၢတရူးလဲၤလဲၤမနီၤ. AK လၢန့ၣ် AK လီၢ်လံၤလၢညါမနီၤ မ့ၢ် AK ပီၣ်ထီၣ်သီသ့ၣ်ပှၤဖီၣ်ခဲပှၤနီၤ. မ့ၢ်ဝဲဒၣ် PDF ဖိသ့ၣ်တဖၣ်န့ၣ် ဖီၣ် AK လၢန့ၣ် AK ပီၣ်ထီၣ်သီန့ၣ် ဖှံပီၢ်မီၢ်ဖိလီၤနီၤ ဖှံန့ၣ်မ့ၢ် AR ဒံး အဝဲဒၣ်ထံၣ်ညါမူအိၣ်ဂ့ၤမးဒၣ် AK ပီၣ်ထီၣ်သီလၢန့ၣ်နီၤ. အမ့ၢ်ဘၣ်ဃးလၢ ယိၤဒိၣ်ကလံၤထံးနီၤ လၢစံၣ်စဲးနီၤ ဟီၣ်ကဝီၤန့ၣ် ကဲပူၤတံၢ်ဒီးဝဲဒၣ်ကရ့ၣ်နံၤကီၢ်စဲၣ်လီၤအဃိန့ၣ် တၢ်ဒုးကစီၣ်န့ၣ် စ့ၢ်မုာ်သးတဲပၠးမူမသရၣ်သးမနုၤလီၤနီၤ. ဒီးယကတဲဒၣ်လီၤလၢကီၢ်လ့နီၤနီၤ တဲဝဲကီၢ်လ့ဝ့ၢ်တၢ်ဒုးန့ၣ် ဒုၣ်ဒါသုးမီၤစိရိၤန့ၣ် အသံတၢ်ဘၣ်ဒိအါစ့ၢ်ကီးနီၤ ဒီးပှၤသ့န့ၢ်ဝဲတၢ်စုကဝဲၤကျိချံပှၤသးအိၣ်စ့ၢ်ကီးနီၤ. ဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ်မ့ၢ်လၢကီၢ်လ့အဝ့ၢ်နီၤ အဝဲကန့ၢ်ဘၣ်က့ၤ ဒ်သိးကန့ၢ်ဘၣ်က့ၤအဂီၢ်န့ၣ် ခဲအံၤန့ၣ် သူဝဲဒၣ်အဂံၢ်အဘါ အလွန်အကျွံနီၤ အါဂီၢ်မးနီၤ အါကလဲာ် သူဝဲဒၣ်တလိၣ်တလၢန့ၣ် အဝဲဒၣ် ဖဲမဟါန့ၣ်လၢဖဲဃိးသီန့ၣ် ထီၣ်မၤတၢ်ထီၣ်ဒုး ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဖံးတၢ်ဖိသ့ၣ်တဖၣ်နီၤ အဝဲဒၣ် အိၣ်ခိးတဂၢၢ်ဝဲဒၣ် တြီဆၢဒုးဝဲဒၣ်ဆူၣ်ဆူၣ်ကလဲာ်အီၤစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်သံဘၣ်ထံးအါနီၤ ဘၣ်ဒိဘၣ်ထံးအါလီၤ ပှၤသ့န့ၢ်ဝဲတၢ်စုကဝဲၤကျိချံပှၤသးအါဝဲစ့ၢ်ကီးလီၤနီၤ. အဘၣ်မနုၤလဲၣ် အဝဲဒၣ် တၢ်ကစီၣ်န့ၣ်ပာ်ဖျါဝဲဒၣ် တခါဒီးတခါဒ်သိးမးနီၤ မ့ၢ်ဝဲဒၣ်လၢတၢ် PDF ဖိသ့ၣ်တဖၣ်န့ၣ် တၢ်အိၣ်ဟိဒၣ်ဝဲအကျဲနီၤ အိၣ်န့ၣ်ကျဲပျီပျဲဟဲနုာ်မးနီၤ ခီပညီ ဒ်သိးတၢ်ကစီၣ်ပာ်ဖျါန့ၣ် အဝဲဒၣ်ဒုၣ်ဒါသုးမီၤစိရိၤ ဟဲထီၣ်ဝဲဒၣ်ဖးအါညါနီၤ ဖဲကီၢ်လ့ဝ့ၢ်န့ၣ် ဟဲထီၣ်ပှၤနီၣ်ဂံၢ်န့ၣ်အိၣ်လၢ 1000 ညါနီၤ ဃိကယၤန့ၣ် တဲယဲ 1000 န့ၣ်နီၤ ဟဲဝဲဒၣ်အသုးကျိၤန့ၣ် အသုးကျိၤန့ၣ် တဲဝဲဒၣ်ယဲၢ်ဘိညါနီၤ ဟဲဝဲလၢမုၢ်ထီၣ်က့ၤ မုၢ်နုာ်က့ၤ ကလံၤစိးက့ၤ ကလံၤထံးက့ၤ ဒ်သိးဟဲဒုးက့ၤဝဲလၢ ဟးကိၣ်ဆီနခွါန့ၣ်နီၤ ဟဲထီၣ်ဝဲလၢ ထံခံထံထၣ် မုၢ်နုာ်မုၢ်ထီၣ်ကၠီမးနီၤ အဝဲန့ၣ်က့ဖိသၣ်န့ၣ်ဟဲကန့ၣ် ဘၣ်ဆၣ်သနာ်က့န့ၣ် ဘၣ်တကပၤပၤန့ၣ် ပအိၣ်ခူၣ် ပှၤခီၣ်ဆၢအီၤန့ၣ် ထီၣ်ထူၣ်လီၤနီၤ ဘၣ်တပၤပၤဒီး အဝဲဒၣ် နီၣ်ဂံၢ်ဒ်ကပှဲၤအသိး PDF ဖိသ့ၣ်နာ်က့ဖဲန့ၣ်န့ၣ် အဝဲဒၣ်အသုးရ့ၣ်ခံရ့ၣ်န့ၣ် ကွဲးဒၣ် သုးရ့ၣ်တၢဒီးသုးရ့ၣ်ခံ တကးဒံးဘၣ်အဝဲဒၣ်သုးပာ်ဖှိၣ်လၢအီၤဒံးမး သုးပာ်ဖှိၣ်လၢအဂၤန့ၣ် ကပာ်ဃုာ် ကချ့ၣ်သုးမုၢ်ဒိၣ်တၢ်လီၤ ကချ့ၣ်သုးမုၢ်ဒိၣ်ကွဲးဖျါမးနီၤ ဘၣ်လၢဝဲဒၣ် PDF ဖိသ့ၣ်တဖၣ်န့ၣ် အဝဲဒၣ် အခီၣ်တဃၣ်လၢအဝဲဒၣ် ကချ့ၣ်သုးမုၢ်ဒိၣ်နီၤလၢ KIA လီၤနီၤ ကန့ၣ်ပဝဲဒၣ်ပျဲဟဲနုာ်ဝဲလၢတၢ်နုာ်လီၤလၢဝ့ၢ်ဘျီန့ၣ် ဝဲတံၢ်ခါလီၤယါဖဲန့ၣ် တၢ်သံဖဲန့ၣ်အါဖဲန့ၣ်နီၤ ပှၤန့ၢ်ဝဲတၢ်စုကဝဲၤန့ၢ်ဝဲကျိချံဖိသၣ် မ့ၢ်န့ၢ်ဝဲကျိချံဖိသၣ် အါဒံးတအါထဲယမး လၢ 1000 ဒံးအိၣ်ယမးနီၤ မ့ၢ်န့ၢ်ယန့ၣ်ကိးညါနီၤ ဒီးအဝဲသ့ၣ် PDF ဖိသ့ၣ်တဖၣ်နာ်က့န့ၣ် ခဲအံၤန့ၣ် အတၢ်စုကဝဲၤကျိချံဖိသၣ်န့ၣ် လီၤစှၤက့န့ၣ် ပာ်ဖျါထီၣ်ဝဲမးနီၤ ဃ့ထီၣ်ဝဲလၢ NUG အိၣ်က့ ဒီး NUG နာ်က့ဒီး ဖဲအသ့န့ၣ်မၤစၢၤဒီး မၤစၢၤမၤစၢၤ ပှၤဖးမး ပှ့ၤန့ၢ်ဝဲကၠီလံမးနီၤ လၢတခိၣ်န့ၣ်တဲဝဲ drone မး drone တၢ်ဒုးဟ့ၣ်လီၤဝဲ drone လၢခံဘျီန့ၣ် ခဲအံၤန့ၣ် ပှဲၤပှဲၤအိၣ်မး ဒီးခးဝဲကဘီယူၤတဘ့ၣ်န့ၣ် ခးလၢပှဲၤပှဲၤမးနီၤ တဲဝဲဒၣ် ဘၣ်လၢကီၢ်လ့အဝ့ၢ်န့ၣ် မ့ၢ်ဝဲလၢကီၢ်ရ့ၣ်အဝ့ၢ်ခိၣ်နီၤ ခယဲၢ်မ့ၢ်ဒိးမး ခယဲၢ်မ့ၢ်ဒိးဒီးဒိၣ်နီၢ်ဖးဒိၣ်ဝဲက့မး တမ့ၢ်ကီၢ်ဆၣ်မးနီၤ ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤဒ်သိးကန့ၢ်က့ၤဝဲဒၣ်အဝ့ၢ်တဖျၢၣ်န့ၣ် အသူဝဲဒၣ်ကလံၤတၢ်ဒုးနီၤ အတၢ်ဒုး နံၣ်မျိုးစုံမးနီၤ အကလုာ်ကလုာ်မးနီၤ လၢကလံၤတၢ်ဒုးလၢ drone ဧါ ဟဲဝဲခဲလၢာ်မးနီၤ လၢဆ့လ့တၢ်လၢဟဲလၢဟီၣ်ခိၣ်မဲာ်ဖံးခိၣ်မးနီၤ ဘၣ်ဆၣ်သနာ်က့န့ၣ် ဖဲကီၢ်လ့ကီၢ်ရ့ၣ်အဝဲဒၣ် PDF သုးရ့ၣ်န့ၣ် အိၣ်ခံရ့ၣ်မးနီၤ သုးရ့ၣ်တၢဒီးသုးရ့ၣ်ခံ ဒီးအသုးပာ်ဖှိၣ်အါဂီၢ်သ့ၣ်တဖၣ်န့ၣ် တြီဆၢဒုးဝဲန့ၣ်ဒၣ် တုၤလၢခဲအံၤန့ၣ် သ့ဝဲန့ၣ် ဟဲထီၣ်ခးဝဲန့ၣ်န့ၣ် 6 သီ 7 သီဒီးတနံၤညါလံမးနီၤ. တၢ်ဆၢဃာ်န့ၣ်လၢမဟါတနံၤဃီမနီၤ, တနံၤညါဒီးကဲဝဲဒၣ် ဒီးလၢရွှေပြည်အေးတကပၤနာ်က့န့ၣ် ဒ်သိးကန့ၢ်ဘၣ်က့ၤဝဲအအိၣ်န့ၣ် ဂုာ်ကျဲးစၢးဝဲဒၣ်တၢ်ဒုးကဲထီၣ်စိၤစိၤကျဲစ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ရိးန့ၢ်ဝဲဒၣ်မၤပတုာ်တၢ်ဒုးဒီးလၢဝဲဒၣ် ယိၤဒိၣ်ကလံၤစိးနီၤ, ဒီး TNLA NDAA ဒီး AA သ့ၣ်တဖၣ်မၤပတုာ်ဝဲဘျီန့ၣ် အတၢ်ပညိၣ်န့ၣ်လၢကသ့ကန့ၢ်က့ၤဝဲအဝ့ၢ်လၢပှၤထီၣ်သ့တၢ်လၢ စကဲတပၤမနီၤ. ဘၣ်ဆၣ်နာ်က့န့ၣ် ခါန့ၣ်သ့ဝဲတန့ၢ်ဘၣ်နီၤ, အထီၣ်ထူၣ်ယံၤလီၤနီၤ. ခီဖျိထီၣ်ထူၣ်န့ၣ် ဒုၣ်ဒါသုးမီၤစိရိၤပၤဒီး တၢ်ဘၣ်ဒိဘၣ်ထံးအါန့ၣ် တၢ်ပအိၣ်ခိးခိၣ်ဒီး အဝဲဟဲဝဲဒီး ပအိၣ်ခိးတၢ်ဂၤဒီးကကိညၢ်တကဲးမနီၤ. တၢ်ဖံးတၢ်ဖိတၢ်ကဘၣ်ဒိဘၣ်ထံးအိၣ်မနီၤ. ဒီးယကစဲးတဲဒၣ်လၢ တၢ်ကဘလူးနီၤ, မ့ၢ်ဝဲဒၣ်စကဲကီၢ်ဒိၣ်ခဲလၢာ်နီၤ, အဘူးလိာ်သးလီၤမး, အဘူးလိာ်သးလၢဝဲဒၣ်ကီၢ်လ့န့ၣ်နီၤ. ထဲကဘလူးကီၢ်ဆၣ်ကိးပူၤန့ၣ် မ့ၢ်လၢဆၣ်သ့ လီၢ်ကဝီၤနီၤ, လီၢ်ကဝီၤမ့ၢ်လၢသဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးမ့ၢ်လၢ MI35 နီၤ, MI35 မနီၤ. ကဘီယူၤဒုးသုးတဘ့ၣ်န့ၣ် တၢ်ဟဲခးတၢ် ဝးတရံးန့ၣ် ဒူသဝီဖဲန့ၣ် ခံဖျၢၣ်သၢဖျၢၣ်န့ၣ် ဟးယူၤလူၤခးတၢ်န့ၣ် လဲၤဘၣ်လၢန့ၣ်ပအိၣ်ခိး ပှၤ ပကၠိဝဲဒၣ်ကျိခီ ပှၢ်ဖဲန့ၣ် တအိၣ်ထီၣ်လၢခိးတီၤဝဲနီၤ, တၢ်လဲၤဘၣ်တီၤန့ၣ်လီၤန့ၣ် ပယါဖဲန့ၣ် ဘၣ်နီၤ ဘၣ်လီၤန့ၣ် တၢ်ဘၣ်ဒိနီၤ ကဲတၢ်တသီၣ်တဲတအူထီၣ်နီၤ တၢ်ဘၣ်ဒိလီၤ က့ၤယူၤ ယူၤဝဲဒ်ခိၣ်ဒ်ခံ ဒ်ခိၣ်ဒ်ခံဒီး က့ၤစံၣ်လီၤက့ၤဝဲလၢဒၣ်တဲ ဖဲ66 ဒုၣ်ဒါသုးမီၤစိရိၤအသုး အကျိဖးဒိၣ်သုးကလၢၤပူၤကိးပူၤနီၤ, က့ၤနုာ်လီၤဖဲန့ၣ်နီၤ. စကဲကီၢ်ဒိၣ်လၢကဘလူးကီၢ်ဆၣ်နီၤ ဆၣ်သ့လီၢ်ကဝီၤ ဒုၣ်ဒါသုးမီၤ သဝီသ့ၣ်တဖၣ်မနီၤ, ကဘီယူၤ MI35 န့ၣ် ပခးဘၣ်လီၤ က့ၤနုာ်လီၤဝဲဖဲတဲ အကျိဖးဒိၣ်သုးကလၢၤလၢ 66 နီၤ, 66 အကျိသုးကလၢၤကိးပူၤန့ၣ်ဒီး က့ၤစံၣ်လီၤ အိၣ်ပတုာ်ဝဲဖဲန့ၣ်လီၤနီၤ. ဒီး ဖဲမဟါန့ၣ်မနီၤ လါဖ့ၤဘြူၤအါရံၤ 8 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ်န့ၣ် တၢ်ခးဝံၤလီၤန့ၣ် ဒုၣ်ဒါသုးကဘီယူၤန့ၣ် က့ၤစံၣ်လီၤဖဲန့ၣ်လီၤ ပှၤခိးကွၢ်မး, မ့ၢ်ကယူၤထီၣ်ခံလဲၣ် ကယူၤထီၣ်တၢ်န့ၣ် ပှၤတထံၣ်အယူၤထီၣ်နီတထံၣ်လၢၤဘၣ်တၢ် တုၤလၢတနံၤညါန့ၣ် အဝဲတယူၤထီၣ်လၢၤဘၣ်, တၢ်ကဟးဂီၤလီၤမနီၤ တဖျၢၣ်တအူထီၣ်ဘၣ်. နဟးဂီၤန့ၣ်ယူၤန့ၣ်လၢကဘီယူၤယူၤထီၣ်ပီၢ် တၢ်ဟးဂီၤ တမ့ၢ်ကါဒီး ကါန့ၣ်ဟးဂီၤ န brake မ့ၢ်တဂ့ၤ လီၤကၠီတဘူၣ်လၢၤနီၤ. အဝဲန့ၣ် အကဘီယူၤဘျးတၢ်ဖဲန့ၣ်တဘ့ၣ်လံနီၤ. ပှၤဟူးဂဲၤဖဲန့ၣ်သ့ၣ်တဖၣ်န့ၣ် ခီဖျိ ဒုးမတဲပူၤနီၤ လၢ ကဘလူး တကပၤန့ၣ် အဝဲသ့ၣ် ထီၣ်ခးဝဲဒၣ် ခီဖျိ ဒ်သိးကထုးပြးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဖဲန့ၣ် ကီၢ်လ့န့ၣ်မနီၤ. ဖဲန့ၣ်သုးန့ၣ်ဟဲထီၣ်ဝဲ လၢကထိညါမနီၤ. တၢ်ကစီၣ်ဒီးကွဲးလၢကထိနီၢ်နီၢ်န့ၣ် တဲဝဲ 800 လီၤ. ကန့ၣ်ဝဲဒ်သိး ကထုးပြးဝဲဒၣ်အသုးကျိၤကန့ၢ်အဂီၢ်န့ၣ် လဲၤထီၣ်ခးဝဲဒၣ်တဲဖဲ အဝဲဒၣ်ကဘလူးန့ၣ် လဲၤထီၣ်ခးဝဲကဘလူး, ကဘလူးန့ၣ်မ့ၢ်ဝဲဒၣ်လၢ ပြည်သူ့စစ် အသဝီနီၤ, ပျူစောထီး အသဝီ, လဲၤထီၣ်ခးဝဲန့ၣ်ဘျီန့ၣ် အဝဲဒၣ်လၢအစ့ၢ်ကီးလဲၤသ့ၣ်နီၣ်ပူၤလီၤန့ၣ် ကိးဝဲလၢကဘီယူၤန့ၣ် ကဘီယူၤဟဲခးဒီးန့ၣ် ခးဒီးကဘီယူၤန့ၣ် တၢ်ဘျးဒီးဖဲန့ၣ်လီၤ. ဒုၣ်ဒါသုးမီၤစိရိၤန့ၣ် အအိၣ်တလံၣ်ဖီၣ်ပဲယဲၢ်နီၤ, အသုးကလၢၤဒီး အိၣ်တလံၣ်နီၤ. ဖဲအသုးကလၢၤကျိဖးဒိၣ်သုးကလၢၤန့ၣ် ခးကၠိဃီဒီးကျိဖးဒိၣ်နာ်က့ ပှၤန့ၣ်ဒီဒူၣ်ထဲယၤန့ၣ်အဃိန့ၣ် နအိၣ်လီၤကျိဖိဒီးကျိဖးဒိၣ်ဟဲအါတလၢန့ၣ် နမၤတပ့ၢ်ဘၣ်န့ၣ် နဘၣ်ဂုာ်လီၢ်ခံက့နီၤ. နဘၣ်ဂုာ်နာ်က့ဒီး တဂုာ်လၢယံၤဘၣ်နီၤ. အဝဲခးကျိဖးဒိၣ်မ့ၢ်လီၤတဟိဒီး အဝဲသ့ၣ်ထီၣ်တဖိဒီး မၤတဲဒၣ် အဝဲဒၣ် ဖဲကဘလူးနီၤ တုၤခါ ဖဲမဟါန့ၣ် တၢ်ဒုးကဲထီၣ်ဆူၣ်ဆူၣ်က့မနီၤ, ဒုးခါခါန့ၣ် တၢ်ဒုးကဲထီၣ်ဒၣ် ဒီးဒုၣ်ဒါသုးမီၤစိရိၤန့ၣ် တၢ်ခးလီၤကျိဖးဒိၣ်လၢ ခးလီၤကၠီကျိဖးဒိၣ်န့ၣ် ကအိၣ်ဖျၢၣ်လၢ 30 လံနီၤ. လၢဟီၣ်ဝ့ၤစးကျိဖးဒိၣ်သ့ၣ်တဖၣ်မနီၤ ခးကၠိလၢယံၤန့ၣ် အဖျၢၣ် 30 ဃၣ်ဃၣ်ညါနီၤ. ဒီးဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ် န့ၣ် ပကမျၢၢ်ထံဖိကီၢ်ဖိသ့ၣ်န့ၣ် ဒ်သိးကသ့ၣ်ညါဘၣ်အဂီၢ်န့ၣ် အဝဲဒၣ်ကစံၣ်ပူၤဖျဲးသး ကသ့ၣ်ညါအဂီၢ်န့ၣ် ပှၤတဲဆိပျၢ်ဒီး အဝဲသ့ၣ်ကမျၢၢ်ထံဖိသ့ၣ်န့ၣ် အဝဲစံၣ်ပူၤဖျဲးဆိသးမနီၤ, တအိၣ်လၢဒူဖိထီဖိဘၣ်နီၤ. မ့မ့ၢ်ကီၢ်လ့နာ်က့န့ၣ် ကီၢ်လ့နာ်က့ ကမျၢၢ်ထံဖိကီၢ်ဖိလၢကီၢ်လ့ပူၤန့ၣ် စံၣ်ပူၤဖျဲးသးကၠီလံနီၤ, တအိၣ်လၢဒူဖိထီဖိနီတဂၤလၢၤဘၣ်နီၤ. မ့ၢ်ဝဲဒၣ်ကစီၣ်ဟူးဂဲၤလၢ စကဲကီၢ်ဒိၣ်ဒီးလၢမူကစံစၢ်နီၤ လၢယိၤဒိၣ်ကလံၤထံး တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. ပဝဲဒၣ် ကီၢ်သူလ့ၤလီၢ်ကဝီၤန့ၣ် တၢ်ဒုးကစီၣ်တထံၣ်ယဘၣ်, တၢ်ဒုးကစီၣ်တအိၣ်နီၤ, အိၣ်လၢတၢ်ကစီၣ်န့ၣ် လၢဒုၣ်ဒါသုးမီၤစိရိၤခးလီၤကျိဖးဒိၣ် ပှၤဘၣ်ဒိဘၣ်ထံးန့ၣ်အိၣ်မနီၤ. တၢ်ကစီၣ်န့ၣ်အိၣ်လၢအါတက့ၢ်န့ၣ် လၢသုးက့သၢနီၤ လၢညါလ့ဘ့ၣ်န့ၣ်ပၤ ဒီးတဟါညါအံၤတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အုၣ်ဆိလၢကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.